ဂီၤလၢအဂ့ၤ ဟါလၢအဂ့ၤ ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးနီၤ, တဟါညါအံၤဒုးဟဲလီၤဒီးလံနီၤ, ကတဲဒီးန့ၢ်သုတၢ်တဲဖိတဖျၢၣ်နီၤ, မ့ၢ်သုကနၣ်မုာ်ဂၤတမုာ်ဂၤဒ်န့ၣ်နီၤ ခိးကနၣ်ကွၢ်တက့ၢ်နီၤ. တၢ်တဲဝဲဒၣ်လၢပျၢၤတဘျီနီၤ, တၢ်တဲဝဲဒၣ် စီၤပၤအိၣ်ဝဲဒၣ်တဂၤနီၤ, စီၤပၤတဂၤန့ၣ် အဝဲမ့ၢ်ပှၤလၢကွၢ်ထွဲဝ့ၢ်ဂ့ၤဂ့ၤဘၣ်ဘၣ်နီၤ, အဲၣ်အပှၤထံဖိကီၢ်ဖိသ့ၣ်တဖၣ်ကိးဂၤဒဲးနီၤ, အဲၣ်ဝဲညါန့ၣ်နီၤ တဲလဲၣ်တဂ့ၤ. ဘျီန့ၣ်နီၤ တၢ်နံၤန့ၣ်နၤ တၢ်တနံၤန့ၣ် အဝဲတၢ်ဖံးတၢ်မၤတအိၣ်ဘၣ်နီၤ, အဝဲန့ၣ်ကူၣ်ထီၣ်တၢ်ဒ်လဲၣ်န့ၣ်နီၤ, အဝဲန့ၣ်နီၤ ပာ်လီၤအသးလၢကလဲၤပာ်မးအသးလၢအပှၤထံဖိကီၢ်ဖိအကျါနီၤ, ကလဲၤဝဲဒၣ်လၢသဝီဖိတဖျၢၣ်ဘၣ်တဖျၢၣ်နီၤ, ပာ်လီၤသးယဲန့ၣ် ဘျီန့ၣ်နီၤ တၢ်တနံၤန့ၣ်နီၤ ပမ့ၢ်တဲလၢအဖုၣ်န့ၣ်နီၤ လဲၤဝဲလံနီၤ, ကိးထီၣ်ဒီးပျဲၢ်ဖိတဂၤန့ၣ် ဝံထီၣ်ဒီးစ့ဖိတဘိၣ်ခံဘိၣ်သၢဘိၣ်လၢနီၤ, မ့ၢ်တဲစီၤပၤဒုးကလဲၤဒုးကမၤဘျုးမၤဖှိၣ်ဝဲဒၣ်ထံဖိကီၢ်ဖိသ့နီၤ. ပှၤနီၤ တၢ်တနံၤန့ၣ်နၤဧၢနီၤ ဒီးအပျဲၢ်ဖိန့ၣ်နၤ လဲၤလံနီၤ လၢသဝီပူၤန့ၣ် လဲၤပာ်မၤသးဒ်သိးဒီးပှၤသဝီ ပှၤဃၣ်ပြဲၣ်လီၤစီၤပၤန့ၣ် ဟးဒ်သိးပှၤယိယိဖိ ပှၤထးမဒါဒ်သိးဒီး ပှၤဖှီၣ်ယၤယၤလီၤနီၤ, ဒ်သိးအဝဲသဝီဖိတဂၤန့ၣ် အန့ၣ်ဟီဒုန့ၣ် ကဲစီၤပၤခိၣ်ဒိၣ်နၢ်လဲၣ်မၤဘၣ်ဝဲလဲၣ်မ့ၢ်ဧါ. ပှၤနီၤ အဝဲလဲၤဝဲန့ၣ်နီၤ မ့ၢ်တဲလဲၤသံအိၣ်စီၤဝဲန့ၣ်နီၤ လဲၤပာ်မၤသးဒ်သိးဒီးပှၤ အဝဲယိယိဖိတဂၤန့ၣ်နီၤ. ဘျီန့ၣ်နီၤ အဝဲတဲန့ၣ် တဲလီၤသးဒၣ်ဒီးအပျဲၢ်ခံဂၤန့ၣ်နၤ တဲဝဲဒၣ်နၤ ပကလဲၤဒၣ်န့ၣ်နီၤ ပကလဲၤဃုဝဲဒၣ်သဝီဖိတဂၤနီၤ လၢအသူၣ်ဂ့ၤသးဝါကတၢၢ်န့ၣ်နီၤ ပကဃုစ့ဝါနီၤ, ပကဆါကွၢ်ဝဲ အဝဲသ့ၣ် အဝဲတခါတကဲ တခါမျိုး တခါမျိုး ပကကွၢ်စီမ့ၢ်အတၢ်ပာ်သူၣ်ပာ်သးလၢပဖီခိၣ်ဒ်လဲၣ်နီၤ. ဒီးနသ့ၣ်ညါလီၤတၢ်ကစီၤပၤ မ့မ့ၢ်ပှၤမ့ၢ်ထံၣ်လၢ မ့ၢ်ဟဲလၢကစီၤပၤဒုးတၢ် ပှၤပာ်ဝဲလိၣ် ပှၤပာ်ကူးပာ်ကဲ ပှၤသယုၢ် ပှၤယူးယီၣ်ပာ်ကဲအီၤ နမၤဘၣ်ဝဲလဲၣ်မ့ၢ်ဧါ. အဝဲလဲၤတၢ်အံၤတၢ်လဲၤဒ်သိးဒီး ပှၤဃးတူၢ်ဃးပြဲးတဂၤဝဲမ့ၢ်ထံၣ် ဘၣ်သ့ၣ်ဝဲတပာ်ကဲဘၣ်နီၤ, ခိးကနၣ်ကွၢ်စးသ့နီၤ ကကဲသးဒ်လဲၣ်. ဘျီန့ၣ် အဝဲပာ်သးလၢတၢ်အဝဲလဲၤကၠီၤဒီးစ့ထံၣ်ဧါ, တဲကွၢ်ဝဲဒၣ်ပှၤသူၣ်ဂ့ၤသးဝါမ့ၢ်အိၣ်ဒီး ကဟ့ၣ်ဝဲစ့ထံၣ်ဧါ, မၤစၢၤဝဲယဲန့ၣ်မး. ကွၢ်ဝဲဒၣ်ပှၤလီၤတိၢ်လီၤဆီ ပှၤလၢအအိၣ်ဒီးတၢ် အဝဲတၢ်ဆီၣ်လီၤသး တၢ်အဲၣ်တၢ်ကွံ ပှၤလၢ အဝဲအဲၣ်လီၤသးကွံလီၤသးန့ၣ်နီၤ, ပှၤလၢသူၣ်ဂ့ၤသးဝါကတၢၢ်န့ၣ် အဝဲကမၤစၢၤဝဲဒၣ်လၢက့နီၤ, ပာ်လီၤဝဲဒၣ်န့ၣ် ဘျီန့ၣ်နီၤ လဲၤဝဲဒၣ်လၢကျဲဘၢတီၤတၢ်ဘၣ်လဲၤတၢ်ဖးယံၤညါ လဲၤဝဲန့ၣ်နီၤ, လဲၤထံၣ်ဝဲဒၣ်လၢဟံၣ် အဝဲဟံၣ်တဖျၢၣ်နီၤ, မ့ၢ်တဲလၢလၢကျဲဘၢတီၤကျဲသနၢၣ်န့ၣ် ဖဲန့ၣ်နီၤ ဟံၣ်တဖျၢၣ်န့ၣ်အိၣ်တဖျၢၣ်လီၤနီၤ. ဘျီန့ၣ်န့ၣ်နီၤ အဝဲန့ၣ်န့ၣ်န့ၣ်နီၤ အဝဲတဲန့ၢ်အပျဲၢ်ဖိန့ၣ် နလဲၤပလဲၤကွၢ်စီလၢဟံၣ်ဖျၢၣ်န့ၣ် မ့ၢ်အကစၢ်အိၣ်ဧါနီၤ, ပကလဲၤကွၢ်စီဒံး. ပှၤနီၤ အဝဲလဲၤလၢဟံၣ်မဲာ်ညါဒီး ဟံၣ်လီၢ်ခံ လဲၤဃုကွၢ်ဝဲညီ လဲၤအိးထီၣ်ပှၤဟံၣ်ကရၢ တထံၣ်ဝဲညီနီတဂၤဘၣ်နီၤ. နဝဲနၤလၢဟံၣ်ကပၤန့ၣ် အိၣ်ဝဲဒၣ်ဒီးကျီၢ်ကရၢတကရၢနၤ တဲဝဲဒၣ်. ကျီၢ်တကရၢကရၢန့ၣ်နီၤ အိၣ်ဝဲဒၣ်ဖဲန့ၣ် အိၣ်ဒီးတၢ်ပိာ်မုၣ်တဂၤနီၤ. ပှၤ ဖဲန့ၣ်စီၤပၤဒီးအပျဲၢ်န့ၣ် ထံၣ်ဝဲဒၣ်လဲၤဃီၤဝဲလၢအအိၣ်န့ၣ် ဘျီဒုန့ၣ်နီၤ လဲၤကွၢ်ဝဲထံၣ်ဝဲဒၣ်လၢတၢ်ပိာ်မုၣ်တဂၤ ဆ့ၣ်နီၤဘ့းကျီနုၢ်ထံနၤ, ပှၤဆ့ၣ်နီၤဘ့းကျီနုၢ်ထံဃဲဃဲနီၤ. ဘျီန့ၣ်နီၤ ကစီၤပၤန့ၣ် ဆိကမိၣ်ဝဲအဲၣ်ဒိးစးဝဲဝဲတၢ်ပိာ်မုၣ်တဂၤနၤ. ပှၤနီၤ မ့ၢ်အသးဂ့ၤယၤတဂ့ၤန့ၣ် ကစးဝဲထံနီၤ. ဘျီန့ၣ်ကစီၤပၤန့ၣ် ပာ်လီၤသးလၢကဃ့အီၣ်စ့ဝါကျီနုၢ်ထံယဲ, တၢ်ကစီၤပၤန့ၣ် ဟဲဝဲဒၣ်တၢ်ဖးယံၤညါကဲ ဟဲဒၣ် တၢ်လီၤဘှံးလီၤတီၤယဲနီၤ, အဲၣ်ဒိးအီၣ်တၢ်ထံတၢ်နိဒီး ကးဃ့အီၣ်ဝဲကျီနုၢ်ထံန့ၣ်နီၤ, မ့ၢ်တၢ်ပိာ်မုၣ်ဧါ မ့ၢ်အသးဂ့ၤယၤတဂ့ၤ ကဟ့ၣ်ဒီးသးနီၤ. ဘျီန့ၣ်ကစီၤပၤကိးဝဲခွါမုၣ်, ဘျီန့ၣ်န့ၣ် အဝဲ တၢ်ပိာ်မုၣ်ဖိတဂၤန့ၣ် သံကွၢ် နကဲမတၤတဂၤလဲၣ်နီၤ. အဝဲနသုခံဂၤန့ၣ် ကဲမတၤတဂၤလဲၣ်နီၤ မ့ၢ်တဲလၢန့ၣ် ဘျီန့ၣ်ကစီၤပၤတဲဆၢအီၤလၢ ပဝဲပကဲဝဲမုၢ်ဆ့ၣ်မုၢ်ဂီၤဖိလီၤ, မုၢ်ဆ့ၣ်မုၢ်ဂီၤဖိလီၤ တမ့ၢ်ပှၤဝဲန့ၣ်ဘၣ်, တဲဝဲဒ်န့ၣ်, ပဟဲတၢ်ယံၤဒီး ပအဲၣ်ဒိးအီထံအီနိယဲနီၤ, မ့ၢ်တၢ်ထံအီနိအိၣ်မ့ၢ်ဧါ, အီ ဘၣ်ခဲကဲဒီး ဘၣ်လၢနဘ့ၣ်လီၤကျီနုၢ်ထံဒီး မ့ၢ်ပအီနကျီနုၢ်ထံ တခွးခံခွးသ့ဧါ နီၤ အဝဲကစီၤပၤသံကွၢ်တၢ်ပိာ်မုၣ်ဖိန့ၣ် တၢ်ပိာ်မုၣ်တဂၤန့ၣ် ဘျီတၢ်ပိာ်မုၣ်တဂၤန့ၣ် စံးဆၢအီၤလၢ နသုကဲမတဂၤလဲၣ်နီၤ, အဝဲယကျီန့ၢ်ထံန့ၣ် အလုၢ်အပှ့ၤဒိၣ်မးနီၤ, မ့ၢ်နသ့ၣ်ညါ နသ့ၣ်ညါယၤ အဝဲသံကွၢ်ကစီၤပၤန့ၣ်, ဘျီန့ၣ်ကစီၤပၤတဲအီၤ ယသ့ၣ်ညါမး နကျီန့ၢ်ထံအပှ့ၤဒိၣ်န့ၣ်, ပလီၤဘှံးလီၤတီၤဒီး ပအဲၣ်ဒိးတၢ်ထံတၢ်နိယပဃ့အီၤနၤ မ့ၢ်န့ၢ်န့ၢ်ဧါ မ့ၢ်လိၣ်နၤလီၤမးနီၤ, နသူၣ်မ့ၢ်ဂ့ၤ နသးမ့ၢ်ဝါဒီး နဟဲက့ၤဟ့ၣ်ဒီးပှၤသ့နီၤ, ကစီၤပၤတဲအီၤ အ့ၣ်စ့လီၤဒံးဧါ အဃိန့ၣ် ယအဲၣ်ဒိးသံကွၢ်နၤကဲန့ၣ်မး ကစီၤပၤတဲအီၤ, နဟ့ၣ်ဒီးယၤမ့ၢ်သ့ဒီးဟ့ၣ်ဒီး ဟ့ၣ်ဒီးမ့ၢ်တသ့ဘၣ်ဒီးလိၣ်ဘၣ်, ဘျီန့ၣ်တၢ်ပိာ်မုၣ်ဂၤန့ၣ် ပှၤသူၣ်တဂ့ၤသးတဝါဘၣ်နၤ, မ့ၢ်တဲလၢလၢန့ၣ် အဝဲတဲဆၢကစီၤပၤ ပံတံၢ် မ့ၢ်တဲလၢတဲဝဲဒၣ် နသ့ၣ်ညါတဲဒၣ် တလါန့ၣ်ကျီန့ၣ် အဝဲ ဟ့ၣ်ယၤကျီန့ၢ်ထံတဘျီ တဘျီလီၤ တဲဝဲ, ယမ့ၢ်ဟ့ၣ်ဒိအီၣ်နၤခဲခဲအံၤ ယကစူဆံးအါလဲၣ်န့ၣ် နသ့ၣ်ညါယၤ, အဝဲတဲကစီၤပၤန့ၣ်, တဲသိးတဲဆဲးအဲၣ်ဝဲတဲဝဲကလုၢ်ဖးဒိၣ်ဖးဒိၣ်ယဲန့ၣ်မး အမၤထီၣ်ကလုၢ်ယဲန့ၣ်ထံၣ်ဧါ, ဘျီတဲန့ၣ် တၢ်ပိာ်မုၣ်ဂၤန့ၣ် တဲန့ၢ်ကစီၤပၤဒီးအပျဲၢ်န့ၣ်, သုဟးထီၣ်ကွံာ်ခဲအံၤ သ့ၣ်ညါသုဘၣ် သုဟဲတဲဒၣ်သုဟဲမၤစိာ်သးတဂ့ၤဒၣ်, သး မၤတၢ်မၤသု ပှ့ၤဘှးယဲတဂ့ၤ, အဝဲတဲဒၣ်ကလုၢ်သီၣ်ဒိၣ်ဖံယဲ တဲမ့ၢ်တဲလၢလၢန့ၣ် ဘျီကစီၤပၤတဲအီၤ ဘၣ်နီတမံၤဘၣ် မ့ၢ်ကဲန့ၣ် အဝဲ ပကက့ၤလီၤ, အဝဲ ပတမၤစိာ်မၤစဲနၤဘၣ်. ဘျီန့ၣ် ဖဲကစီၤပၤတဲကက့ၤလီၤန့ၣ် ကစီၤပၤထံၣ်မဲာ်သၣ်ချံဘျးလၢ အဝဲကျီၢ်ခီၣ်ဒ့လိၤန့ၣ် အိၣ်ဒီးကနဲတဘ့ၣ်န့ၣ် ကနဲတဘ့ၣ်န့ၣ် ကအ့ၣ်ကျီၢ်ခီၣ်ဒ့အဃိန့ၣ် ကစီၤပၤကတဲ အဝဲ ကတဲပျးလီၤတၢ်ပိာ်မုၣ်ဧါနီၤ, အဝဲ ကစီၤပၤတဲ ကိးအဝဲတၢ်ပိာ်မုၣ် ခွါမုၣ် ဘျီဒ်န့ၣ် လၢခွါမုၣ်ဒီး အဝဲကိးခွါမုၣ် ကတဲပျးယဲန့ၣ်မး, ဘျီတၢ်ပိာ်မုၣ်ကိး မနုၤလဲၣ် မနုၤကဲန့ၣ်မး နကိးဃးယဲန့ၣ်ထဲ ဘျီန့ၣ် ကျီၢ်န့ၣ်ဖုးဘၣ်သးဒီး ကျီၢ်န့ၣ်ဖုးဘၣ်သးလီၤဒီး ဘၣ်တီတီဖဲန့ၣ်န့ၣ် အဝဲ ကနဲတဘ့ၣ်န့ၣ်က့ၤအ့ၣ်ဘၣ်ဝဲဒၣ် ကျီၢ်ခီၣ်ဒ့န့ၣ် ဖဲန့ၣ်န့ၣ် ကျီၢ်ခီၣ်ထုးသးဒီး အဝဲ ကျီၢ်ထူတပျးဘၣ်ဝဲတၢ်နထံ အဝဲဖဲ အဝဲတၢ်ပိာ်မုၣ်ဂၤန့ၣ် ဘ့ၣ်န့ၢ်ဃာ်ဖဲန့ၣ် ကိးဖဲ အဝဲတစဲးခံစဲးယဲန့ၣ်မး တဒၢခံဒၢဖိ သၢဒၢဖိလွံၢ်ဒၢဖိန့ၣ် ကျီၢ်ထူတပျးဘၣ်လီၤဃု လီၤ တကူၣ်လီၤစံၣ်လၢကၠီနီၤ ဖဲန့ၣ်န့ၣ် တၢ်ပိာ်မုၣ်ဂၤန့ၣ် ဆ့ၣ်နီၤဟီၣ်ဝဲနီၤ ဟီၣ်ဝဲဒီးမ့ၢ်ကစီၤပၤတဲအီၤ သးမၤစၢၤနၤတဘၣ်ဘၣ်နီၤ ကဲန့ၣ်မး ကစီၤပၤထွဲထီၣ်ခီၣ်ကစီၤပၤဒ်နီၤ မ့ၢ်တဲလၢန့ၣ် တၢ်ပိာ်မုၣ်ဂၤဒီး ပှၤတပ့ၢ်တဝါဘၣ် ကစီၤပၤဆိကမိၣ်ဝဲဒၣ်ဒီး သးပှၤထံဖိကီၢ်ဖိမ့ၢ်အိၣ်ယဲဒီး ထွံၣ်သံလံနၤ တပ့ၢ်ဘၣ်နီၤ ဆိကမိၣ်ယဲန့ၣ် တၢ်ပိာ်မုၣ်ဂၤဒီး ပမၤဃုာ်လၢၤဘၣ် ပကဒ်လီၤ တဲန့ၣ် အပျဲၢ်န့ၣ် အဝဲသ့ၣ်ဒ်နီၤ ပှၤတဲဒၣ်သုတထးခိၣ်ဃ့ထီန့ၣ် ကအီထံတကွဲး ပှၤ တဲပျးန့ၣ်သုတၢ်လၢပျၢၤလၢထးခိၣ်ဃ့ထီ မၤတပ့ၢ်နီတစဲးဘၣ်, တဲဒၣ်ဒီးသုတကွၢ်ယတၢ်အါယဲၢ်ဘၣ် ပှၤသူၣ်တဂ့ၤသးတဝါယဲၢ်ဘၣ်ယဲနာ်က့ၤ, နီၤ ပမ့ၢ်တဲဖဲန့ၣ်န့ၣ်နီၤ ပမ့ၢ်တဲဖုန့ၣ် ကစီၤပၤန့ၣ်နီၤ သးအိၣ်လၢကမၤစၢၤတၢ်နီၤ ဘၣ်ဆၣ်ထံၣ်ဝဲဒၣ်လၢပိာ်မုၣ်တဂၤအံၤနီၤ သးတဂ့ၤဘၣ်အဃိန့ၣ် အဝဲဟးကွံာ်နီၤ ဘျီန့ၣ် ပမ့ၢ်တဲလၢတၢ်ပိာ်မုၣ် သူၣ်ဂ့ၤသးတဝါအဃိ တၢ်ဒဲးဘးအီၣ်အသ့နီၤ ကတဲယဲန့ၣ်န့ၣ် ဘျီန့ၣ်နီၤ ကစီၤပၤန့ၣ် လဲၤဆူညါ လဲၤဆူညါ လဲၤဆူညါနီၤ ဒီးထံၣ်ဒိၣ်ဝဲဒၣ်ဒီးဟံၣ်ဖျၢၣ်န့ၣ် ဟံၣ်ဖျၢၣ်န့ၣ် ဒ်သိးယိယိဖိဃးပြဲးယဲလီၤမး, ဒ်သိး အိၣ်သ့လီၤမး ဒ်သိးဃးပြဲးတမ့ၢ်သီထဲန့ၣ်ဘၣ် လီၢ်လံၤအိၣ်လၢတၢ်ကတီၢ်ထံး ဃးတပြဲးဖျၢၣ်ယဲန့ၣ်မး ဖဲန့ၣ်ဘၣ်လၢမုၢ်ထူၣ်ခးတၢ်ကိၢ်ဆါဖဲန့ၣ်မးနီၤနီၤ, ဘျီန့ၣ် ကစီၤပၤန့ၣ် ဆိကမိၣ် ပကလဲၤနုာ်လီၤစၢၤဝဲ ပကလဲၤကွၢ်စၢၤ ပကလဲၤဃ့အိၣ်စၢၤဝဲတၢ်ကဒုထံၣ် တၢ်ကိၢ်ယဲန့ၣ်မး, ကစီၤပၤဆိကမိၣ်ဝဲ ပကလဲၤတဲန့ၢ်လိာ်သးဒီးပျဲၢ်န့ၣ် ကလဲၤနုာ်လီၤဒီးကဃ့အိၣ်တၢ်ကဒုယါနီၤ မ့ၢ်တဲလၢန့ၣ် အဝဲနီၤ အဝဲဟံၣ်တဖျၢၣ်န့ၣ် အိၣ်ဝဲဒၣ်ဒီးဖုသးပှၢ်တဂၤနီၤ လၢအဝဲဖုသးပှၢ်တဂၤန့ၣ် အိၣ်အနံၣ်90ဘျဲၣ်လံနီၤ မ့ၢ်တဲလၢန့ၣ် 90လံ 90ဘျဲၣ်ဒုးဘျဲၣ်ဖးဒိၣ်လံ ဖဲန့ၣ်န့ၣ် ဘၣ်လၢဖုသးပှၢ်တဂၤန့ၣ် အဝဲအိၣ်လၢဟံၣ်ချၢတစဲးနီၤ လၢတၢ်ကိၢ်လီၤလံတကံန့ၣ် ဖုသးပှၢ်တဂၤန့ၣ် ခူၣ်တၢ်ပူၤဃဲဃဲနီၤ, အခူၣ်ဝဲဒၣ် တခီထူၣ်ပူၤမးနီၤ ကသူၣ်လီၤဝဲတခီဖိန့ၣ် ပှၤနီၤ အဖုန့ၣ်ခူၣ်ဝဲဒၣ်ဒီးပူၤဃဲဃဲ, ဘျီန့ၣ်န့ၣ်နီၤ ပမ့ၢ်တဲလၢလၢန့ၣ် ကစီၤပၤန့ၣ်အဝဲ ဟဲနၤ ထံၣ်ဝဲဖုခူၣ်တၢ်ပူၤလီၤ စံးဝဲ ဖု နခူၣ်တၢ်မနုၤလဲၣ်နီၤ, ကစီၤပၤန့ၣ်သံကွၢ်န့ၣ်, ဘျီန့ၣ်ဖုန့ၣ် အဝဲစံးဆၢဝဲဒၣ်, ဖုခူၣ်ဝဲဒၣ် တခီပူၤနီၤ ဖုကသူလီၤတခီန့ၣ်, ဘျီန့ၣ်နီၤ ကစီၤပၤန့ၣ်သံကွၢ်အီၤလၢ ဒီးဖုဒီး နတခူၣ်လၢမုၢ်ဃ့ၢ်လီၤကီတကဲးလဲၣ်နၤ ခဲခဲအတၢ်ကိၢ်ဆါဒီးဖုဒီး နတၢ်အံၤ မ့ၢ်ဘၣ်ဂီၢ်ယၤနတၢ်အံၤ, ဘျီန့ၣ်နီၤ အဖုန့ၣ်တဲအီၤနီၤ အဖုန့ၣ်တဲအီၤလၢတၢ်လံၤဖိနီၤ တဘၣ်နီတမံၤဘၣ်နီၤ အဖုန့ၣ်လီၤဂာ်ဒ်သိးဒီးသ့ၣ်ဃ့ထီၣ်တထူၣ်လၢထံကျိကၢၢ်နံၤလီၤနီၤ, ကျံမ့ၢ်အူဒီးလီၤကူလီၤနီၤ ထံမ့ၢ်ဒိၣ်ဒီးလီၤကူလီၤ ဖုန့ၣ်နီၤ သးပှၢ်ထီၣ်လံနီၤ အဃိန့ၣ် ဖုန့ၣ်ကသံဆံးလဲၣ်ဆံးလဲၣ်န့ၣ် ဖုတသ့ၣ်ညါဘၣ်နီၤ မ့ၢ်သံခဲမုၢ်ဆ့ၣ်သ့ၣ်သ့လီၤနီၤ, ဖုဒုးသးပှၢ်လံနီၤ အဃိန့ၣ်န့ၣ်န့ၣ် ဖုခူၣ်တၢ်ပူၤမ့ၢ်မုၢ်ဆါခီလံတက့ၢ်ဧါနီၤ မ့ၢ်မုၢ်ဃ့ၢ်လီၤလံတက့ၢ်ဧါန့ၣ် လၢသးလၢယဂီၢ်န့ၣ်နီၤ မ့ၢ်တၢ်ဒ်သိးသိးလီၤနီၤ ပှၤနီၤ ဖုတဲန့ၣ်နီၤ ကစီၤပၤန့ၣ်ဆိကမိၣ်တၢ်ဃဲဃဲနီၤ ဖုန့ၣ်န့ၣ် ပှၤတၢ်ပာ်သူၣ်ပာ်သးဂ့ၤနီၤ တၢ်ကတိၤတဲတၢ်သ့ၣ်တဖၣ်န့ၣ် လၢအဝဲကနၣ်မုာ်မးနီၤ, ဘျီန့ၣ်န့ၣ်နီၤ အဝဲကစီၤပၤတဲန့ၢ်ဖုန့ၣ် ဒီးမ့ၢ်ကဲကဲန့ၣ်ဖုဒီး နတၢ်အံၤဒီး နနံၣ်အိၣ်နံၣ် 90 လံဒီး နစးထီၣ်သူၣ်တခီလၢသီဘျီ နတၢ်အံၤ ပှဲၤနံၣ်မးတၢ်အံၤ နတခီထူၣ်အံၤကသၣ်ထီၣ်ကဖီထီၣ်လဲၣ် နတၢ်အံၤဒီး ခဲအံၤမးဒီး တၢ်ထီၣ်နီတစဲးဒီး နတၢ်အံၤကမၤယဲလဲၣ်နီၤ ဘျီန့ၣ် ဖုစံးဆၢဒီး ဒီးတခီထူၣ်ဒီးကဘၣ်လၢယဲၢ်နံၣ်ဃုနံၣ်မးဒီး သးကအီၣ်ဘၣ်သးလီၤ ကဲန့ၣ်မးနီၤ, ဖုစံးဆၢဒီး ကစီၤပၤအဝဲဖးဘၣ်အသးဒီး ဒီးအဝဲသံကွၢ်ဒီးဖု အဝဲနတၢ်န့ၣ်န့ၣ် မ့ၢ်လၢဒၣ်ယၤ နအိၣ်နံၣ် 90 လံဒီး ဖုတဲဒီး 90 ဒီး 90 ဘျဲၣ်လံနီၤ ဖုဒီး အဝဲသးဒီးသးပှၢ်ထီၣ်ဖးဒိၣ်လံ, ဒီးကစီၤပၤတဲအီၤ ဒီးဖု မ့ၢ်နကချုးန့ၢ်ဒံး အဝဲ ချုးန့ၢ်အီၣ်ဒံးတခီထူၣ်ဒံးယၤနတၢ်အံၤ ကဲကဲလဲၣ်နတၢ်အံၤ, ဘျီန့ၣ်ဖုတဲအီၤ တဘၣ်နီတမံၤဘၣ်နီၤ ဖုလံၤဖုလိၤကအိၣ်ဒံးနီၤ လၢအဝဲမ့ၢ်သၣ်ထီၣ်ဒီး ဖုလံၤဖုလိၤကအီၣ်ဘၣ်အီၣ်ဝဲသ့လီၤမးနီၤ, ပှၤနီၤ အဝဲဖုတဲအီၤယဲန့ၣ် ဖုတဲအီၤတၢ်လၢပှၤကညီန့ၣ် တဘၣ်ဆိကမိၣ်တၢ်လၢကစၢ်ဂီၢ်ဘၣ်နီၤ, ဖုမ့ၢ်တအိၣ်မူလၢၤဘၣ်ဆၣ်နာ်က့နီၤ ဖုလံၤအိၣ်ဒံးနီၤ, မ့ၢ်အီၣ်ဘၣ်ဖု ဖုလံၤမ့ၢ်အီၣ်ဘၣ်ဖုတခီလၢ သူၣ်လီၤတခိၣ်န့ၣ်နီၤ ဖုန့ၣ်သးမံလီၤနီၤ, ပှၤနီၤ ကစီၤပၤန့ၣ်နၢ်ဟူဒၣ်န့ၣ် ပှၤအဝဲသးခုလၢသးပူၤနီၤ, သးခုဒိၣ်မးနီၤ သ့ၣ်ညါဝဲဒၣ်လၢအဝဲထံဖိကီၢ်ဖိန့ၣ် အဝဲအိၣ်ဒံးမးလၢအသူၣ်ဂ့ၤသးဝါကဲကဲအံၤ ဘျီန့ၣ်နီၤ အဝဲ ကစီၤပၤန့ၣ်တဲဝဲအပျဲၢ်ဖိန့ၣ် ပျဲၢ်ဖိ နဟ့ၣ်လီၤဝဲဒၣ်ဖုစ့တထၢၣ်, ပှၤနီၤ ဖုသ့ၣ်ညါလၢပှၤဝဲအံၤဒုးကဲကစီၤပၤလီၤနီၤ ထုးဒီးစ့ထၢၣ်ဘိၣ်ဒိၣ်ဒုးတၢ်ပှၤအိၣ်ဖဲအံၤကျါအံၤ အထဲဒိၣ်စ့ဒိၣ်ယဲတအိၣ်နီတဂၤ မ့ၢ်တဲလၢလၢန့ၣ် ပှၤနီၤ ပှၤန့ၣ်ပှၤ ကစီၤပၤဟ့ၣ်လီၤဝဲဒၣ် ဖုစ့လီၤနီၤ ပှၤဖုသ့ၣ်ညါလၢကဲကစီၤပၤန့ၣ် ဖုပှၤနီၤ ဖုကတိၤလီၤဒွံကျိၤန့ၣ်နီၤ ကတိၤလီၤဒွံကျိၤန့ၣ် ပှၤဖု ဘါထီၣ်ဖုစံးဘျုးစံးဖှိၣ် ပှၤနီၤ မ့ၢ်တဲလၢန့ၣ် ပှၤနီၤ ကစီၤပၤန့ၣ်တဲန့ၢ်အဝဲဖုန့ၣ် တဘၣ်နီတမံၤဘၣ်ဖု တဲဒၣ်အံၤ ယပှၤထံဖိကီၢ်ဖိဒ်သိးနၤမ့ၢ်အိၣ်ဒံးန့ၣ် ယသးသးခုလံမးနီၤ သးထံၣ်ဝဲဒၣ်ယဲန့ၣ် ခဲမုၢ်ဆ့ၣ်န့ၣ် တဲဒၣ်ဒ်သိးသးမ့ၢ်သံဘၣ်ဆၣ်သနာ်က့န့ၣ်န့ၣ် သးသးခုဒံးမးနီၤ သးသ့ၣ်ညါလၢ အဝဲပှၤထံဖိကီၢ်ဖိဒ်သိးနၤမ့ၢ်အိၣ်န့ၣ်န့ၣ်နီၤ ပှၤနီၤ ကစီၤပၤန့ၣ် သူၣ်ခုသးခုဝဲနီၤ ထံၣ်ဝဲဒၣ်ဒီးပှၤ အဝဲအပှၤထံဖိကီၢ်ဖိလၢ သူၣ်ဂ့ၤသးဝါယဲအိၣ်အဃိန့ၣ် ပှၤနီၤ မၤတဘၣ်ဘၣ်နီၤ မ့ၢ်တဲလၢန့ၣ် သူၣ်ဖှံသးညီ သးဖှံဝဲမူနီၢ်နီၢ်လီၤနီၤ ဘျီန့ၣ် ကစီၤပၤန့ၣ်ပာ်သးလၢပှၤ ကက့ၤလီၤနီၤ သးခုဂၤကက့ၤလီၤနီၤ ပှၤနီၤ ဖုဂၤန့ၣ် အဝဲဃိလီၤဘၣ်န့ၣ် အဝဲသ့ၣ်ညါလၢကစီၤပၤဒၣ်ဝဲဒၣ် ကျိၣ်စ့ဝဲနီၤ ဖုန့ၣ် အဝဲ တဲန့ၣ် ဒီး ကစၢ်စီၤပၤဧၢနီၤ အဝဲသးအဲၣ်ဒိးတဲနၤတၢ်တခါဒံးနီၤ ပှၤက့ၤဒံးတဂ့ၤသနာ်န့ၣ် ဖုန့ၣ်ဆီၣ်ထံ ဖုနာ်က့သးပှၢ်နာ်က့ ပှၤခိၣ်နူာ်လဲၣ်ကုၢ်နီၤ မ့ၢ်တဲလၢလၢန့ၣ် ဖုန့ၣ် ပှၤဟဲမၤဂ့ၤ အဝဲဖုနာ်က့နီၤ အသးဂ့ၤနာ်က့ကလဲၤလဲၤတမံၤယဲ မ့ၢ်တဲလၢန့ၣ် ဖုတဲန့ၢ်ကစီၤပၤန့ၣ် သးခူၣ်တၢ်ပူၤတဆူအံၤနီၤ အဝဲခီဖျိလၢတဲဒၣ် ခီဖျိလၢယွၤဆိၣ်ဂ့ၤ ယၤအဃိန့ၣ်န့ၣ်နီၤ အဝဲ သးမ့ၢ်သူၣ်ခဲအံၤန့ၣ်နီၤ အဝဲမဲထီၣ်ခဲအံၤလီၤတဲဝဲဒၣ်, မဲထီၣ်ချံလီၤတဲဝဲဒၣ်, မဲထီၣ်ခဲမုၢ်ဆ့ၣ်န့ၣ် မဲထီၣ်လီၤတဲဝဲဒၣ်, ပၢ်နီၤ အဝဲ ကစီၤပၤန့ၣ်သ့ၣ်ညါလီၤနီၤ ကစီၤပၤသ့ၣ်ညါဒၣ်လၢ အဝဲကဲထီၣ်တသ့ဘၣ်မးနီၤ တၢ်တခီဒီးနသူၣ်ခဲဒီး ခဲမုၢ်ဆ့ၣ်ကမဲထီၣ်မဲထီၣ်သ့ဧါနီၤ, နာ်က့နီၤ လၢ အဝဲ ကစီၤပၤန့ၣ်သ့ၣ်ညါလၢဖုန့ၣ်ကဲပှၤဂ့ၤအဃိန့ၣ် ဝဲ အဝဲထုးထီၣ်ဒီးစ့ဘိၣ်ထၢၣ်နီၤ အဝဲဟ့ၣ်လီၤဒီးဖု စ့တဘိၣ်လီၤနီၤ ပှၤ အဝဲဖုဒီးန့ၣ် သူၣ်ခုသးခုဒိလီၤတၢ်အဝဲ အဝဲလံၤလိၤအါယဲၢ် ဆိကမိၣ်အမ့ၢ်န့ၢ်စ့အါဒီး ပှၤ ဖုလံၤသ့ၣ်လိၤသ့ၣ်န့ၢ်ဘၣ်စ့ ကအီၣ်ဘၣ်လၢလၢလီၢ်လီၢ်ထံၣ်ဧါ, ပှၤနီၤ ဖဲန့ၣ်န့ၣ် ကစီၤပၤန့ၣ် အဝဲ ထုးထီၣ်စ့ အဝဲဟ့ၣ်လီၤဒီးအဝဲဖု စ့တဘိၣ်ဒီးနီၤ, ပှၤနီၤ ဖဲန့ၣ်န့ၣ် တၢ်ဘၣ်ဖုသးဂ့ၤမးနီၤ, ဖုဒီး ဂဲၤကလံၤပၢ်ကဝ့နီၤ မ့ၢ်တဲလၢန့ၣ်, ပှၤနီၤ ဘျီန့ၣ်ကစီၤပၤန့ၣ်တဲသကိးတၢ်ဒီးအဝဲအပျဲၢ်ဘီၣ်န့ၣ် တဲဒၣ်ဒ်အံၤဒ်အံၤ, ပှၤက့ၤကီးပစ့ကလၢၤဖဲကၠီဘၣ်စ့သၢထၢၣ်လွံၢ်ထၢၣ်လီၤ, က့ၤကီးမ့ၢ်အိၣ်လၢၤဘၣ်ဒီးဖုဂၤန့ၣ်သၢထၢၣ်လွံၢ်ထၢၣ်လံဒီး သၢထၢၣ်လံဒီး ပၢ် သၢထၢၣ်အခံထၢၣ်အါလံဒီး ပၢ်ဒၣ်အံၤဒီး ပတၢ်အိၣ်ဂ့ၤတကဲးဂီၤပက့ၤတဘၣ်လၢၤဘၣ်နီၤ, ပှၤနီၤ ကစီၤပၤန့ၣ်ပှၤနီၤ အဝဲ တဲလီၤကိးတၢ်ဒီးအပျဲၢ်ဖိတံနူတံနူဒ်လီၤတဲဒၣ်ဒ်အံၤဒ်အံၤ, ခွဲးတံၢ်အပျဲၢ်န့ၣ် ခွဲးတံၢ်ဝဲလီၢ်ခံန့ၣ် ပှၤဖုဂၤန့ၣ် ယိၤတံၢ်အဖုဂၤတဲ အါ စီၤပၤနီၤ သးတအဲၣ်ဒိးတဲဒၣ်နၤတခါဒံးနၤ တဲဝဲဒၣ် ကစၢ်စီၤပၤတဲဝဲဒၣ်, နသ့ၣ်ညါတဲဒၣ် သးခူၣ်တၢ်ပူၤသးသူၣ်ဝဲဒၣ်တခီထူၣ်န့ၣ် တဲဒၣ်တခီထူၣ်န့ၣ် မဲထီၣ်န့ၣ် တဲဒၣ် မဲထီၣ်န့ၣ် မဲထီၣ်ကနၤလီၤ အဝဲတဲဒၣ်, ပှၤဝဲန့ၣ် ပာ်သူၣ်ထီၣ်အဝဲမ့ၢ်ဒိၣ်ထီၣ်ဝဲဒၣ် ပှၤမ့ၢ်အီၣ်အသၣ် အဝဲ ခံနံၣ်မး ပှၤအီၣ်သၣ် ပှၤအီၣ်ဘၣ်အသၣ်တဘျီလီၤ သးဝဲန့ၣ် သးသူၣ်တနံၣ် သးအီၣ်ဘၣ်အသၣ်ခံဘျီညါ တဲဝဲဒၣ်, ပှၤကစီၤပၤ ဆိကမိၣ် ပှၤ ပမၤစၢၤဘၣ်ဖုလံဒီး ဟ့ၣ်လီၤက့ၤခဲလၢာ်ဘၣ်လဲၣ် စ့အိၣ်ကျဲ, ဟ့ၣ်လီၤက့ၤ တဲနပျဲၢ်ဖိန့ၣ်, အဝဲပျဲၢ်ဖိဟံးထီၣ်က့ၤ စ့ဘိၣ်န့ၣ် ဟ့ၣ်လီၤဖုလၢကၠီ, ဘျီန့ၣ်နပှၤကစီၤပၤဒီး မ့ၢ်တဲလၢပှၤသူၣ်နီၤသးနီၤက့အိၣ်လၢၤဘၣ်နၤ ပှၤဖုဂၤမ့ၢ်တဲအါထီၣ်ဒီးထွံၣ်သံ ပှၤကစီၤပၤထွဲထီၣ်ခီ စီၤပၤဒံလီၤမၢ်သွံးဝဲဟီန့ၣ်ဒီး ပျဲၢ်ဖိန့ၣ် စံးပှၤတၢ်ဟီၣ်ခိၣ်ကမူၣ်ခုၣ်ဝဲဒၣ်, လီၤမၢ်ပဲာ်နီၤ ဖုန့ၣ် ပှၤတဲလၢက့ၤနံၤတိၢ်နံၤတဲလံဒီး မ့မ့ၢ်အိၣ်နီတမံၤဘၣ်စ့ ပှၤနတဲဒၣ်တၢ်ဆိၣ်ဂ့ၤလီၤနံၤညါဒီး အီၣ်ဘၣ်လၢလၢလီၢ်လီၢ်နၤဧၢနီၤ, တၢ်လၢဖုန့ၣ်န့ၣ် ပှၤမ့ၢ်တဲန့ၣ် ပှၤလံကျိပှၤတဲဒၣ်မုာ်ယဲန့ၣ်မ့ၢ်နီၤ တၢ်သးပှၢ်လီၤတဲဒၣ် ကလုၢ်လီၤကယီကယီလီၤကဘှဲဘှဲန့ၣ် ဖျါသိးပှၤလၢ သူၣ်ဂ့ၤသးဝါန့ၣ်ယါနီၤ မ့ၢ်တဲလၢဒုနီၤ, မ့ၢ်တဲမ့မ့ၢ်ဖိသၣ်ခွါတဲဒၣ်လီၤနံၤလီၤအ့ ကလုၢ်ဒုးကဆူးယၤသ့နီၤ မ့ၢ်တဲယဲနီၤ ပှၤ သရၣ်ဖျဲကစီၤပၤဖးန့ၣ် သ့ၣ်ညါဝဲလၢကဲကစီၤပၤစ့အိၣ်အဃိန့ၣ် ပှၤသရၣ်ဖျဲဝဲဧါ, နအီၣ်လၢလၢလီၢ်လီၢ်ဒီးလံၤဒီးလိၤတုၤလၢကတၢၢ်န့ၣ်နီၤ, တၢ်ဃဲၤပူဝဲန့ၣ် ကတၢၢ်ဖဲလီၤနီၤ မ့ၢ်တဲန့ၣ် တၢ်ဘျုးတၢ်ဖှိၣ်ကိးဂၤဒဲးလီၤ.